interview နၤကဲ, ဒီး မ့ၢ်သး ကီၢ်ခိၣ်ထီၣ်မုၢ်နၤလီၤဒီး ကီၢ်ခိၣ်ထီၣ်မုၢ်နၤဝဲပှၤ ကမၤဂ့ၤထီၣ်က့ၤထံကီၢ်မ့ၢ်ဧါ. ယဲယကမၤဂ့ၤထီၣ်ထံကီၢ်ယဲဒီး တမ့ၢ်ယကမၤလၢထံကီၢ်, ဟးလူလီၤလဲၣ်လူလီၤလ့ဒိၣ်န့ၣ်နၤ ထၢဝဲတၢ်လၢာ်လီၤမၤယဲ, ဒီးပထၢလၢပကမၤဂ့ၤထီၣ် အဝဲသ့ၣ်ကမၤဂ့ၤဝဲမၤဘၣ်တနၤ, တနၤ, ယတဲသုပှၤဟဲဘါယွၤကိးနံၤဒဲး, နဟဲဘါယွၤနပာ်တုၤနၤက့ၤတၢ် နတၢ်နာ်ယွၤတအိၣ်ဝဲန့ၣ် သုးကန့ၢ်ဝဲလဲၣ်မ့ၢ်ဧါ. အဃိန့ၣ် ပှၤအိၣ်လၢကျဲကပၤမး ပှၤမ့ၢ်နာ်ယွၤန့ၣ် ပှၤသုးကစၢၢ်န့ၣ်, မ့ၢ်ဧါ, နတဲလၢတက့ၢ်ဘၣ်အံၤ တၢ်တဖျၢၣ်အံၤန့ၣ် ဝါခရဲန့ၣ်မး, အဝဲ ဝါခရဲန့ၣ် 305 မၢ ယတၢ်အိၣ်ဖှဲးခရဲနီၤသ့ၣ်ညါ အိၣ်ဒၣ် 3 ခရဲတဝာ်ညါအံၤ, တၢ်လၢလၢန့ၣ် တၢ်လၢနၢ်ဒံး တၢ်လၢဖဲ တၢ်လၢပသ့ၣ်န့ၣ် ပှၤဘၣ်ကျီဝဲ, တၢ်ကိးလီၤ တမ့ၢ်လၢာ် တလၢာ်တၢ်ဃၢ ဝဲ, ပှၤကျီဝဲ ပှၤကျ့ဝဲ, တၢ်တခါလၢနဟ့ၣ်ယၤန့ၣ် ပှၤကိးသဲၣ်ဖးယတၢ်န့ၣ် အိၣ်ဒံးဒီဒူၣ်ဒံးက့ၤတၢ်ခါအံၤ, တဒ်သိးဘၣ်, နတၢ်ခါန့ၣ် ကိးဒၣ်လၢ hamburger Emerald, တခါန့ၣ် Columbia Emerald, မ့ၢ်တၢ်ဘျၢဒီး မ့ၢ်ဆါဒီး ကဲထီၣ်ကီၢ်ခိၣ်န့ၣ်လီၤ. လိၣ်တဲဆဲးယၤဘၣ်တနၤနၤအံၤ, နဟ့ၣ်ဘၣ်ယၤတဖျၢၣ်န့ၣ်န့ၣ် ယကဲလံ, ပှၤလီၤလဲၤကိးသဲၣ်ဖးတၢ်လွံၢ်က့ၤ ယဃုကဘၣ်လၢ ယဟးဃုထံၣ်န့ၢ်လၢဖိက့ၤ ယက့ၤ ယက့ၤဒီး မ့ၢ်ခံဖျၢၣ်နပီၢ်ခိၣ်န့ၣ် ကန့ၢ်, တၢ်တဖျၢၣ် တၢ်တဖျၢၣ် တၢ်တဖျၢၣ်ပှ့ၤဒိၣ် တၢ်တဖျၢၣ်ပှ့ၤဆံး, လၢနခးမးနံၣ်ကလီၤ, တၢ်ခါအံၤ တၢ်တဖျၢၣ်အံၤ ဆိကမိၣ်ဒီး အဝဲပှၤ တၢ်နကျဲးဆါန့ၢ်ပှၤကညီဒီး နၤယၤညံးလိာ်သးဒီး တကလီၢ်မ့ၢ်တန့ၢ်ယၤနာ်က့ဒီး 700 800 ကန့ၢ်, လၢတကလီၢ်ဘျဲၣ် 700 800 တဘၣ်ဘျဲၣ်လီၤဒီး တဘၣ်ဘျဲၣ်မးနံၣ်ဘၣ်ဟီ, တဘၣ်ဘျဲၣ်မး မ့ၢ်က တၢ်ခါတဘၣ်ဃးတကပီၤဒံး, မၤလၢယကထၢယနၤ, ဘၣ်မၤကပီၤဒံး မိၢ်လံၤ, ကလီကလီ, ယတဲတၢ်ဂ့ၤနာ်က့ ထးခိၣ်က့ၤမး လၢကမၤတၢ်အၢ ယတဲနၤ ပှၤမၤယၤဘၣ်ဘၣ်ဘၣ်ဟးကျဲကပၤယဲ, ဟးမၤသးကလူးတဲာ်ယၤ ကလူးတဲာ်နၤယကဲ ဟးဟုၣ်နကျဲယကဲ, လၢညါယမၤလၢယကွဲးနီၣ်ဃာ်လၢလံာ်, ဘျီယဖီၣ်တၢ်ကလုၢ်ဘျီဒီး ယမၤလၢ radio ယမၤလၢ camera ယဒိမနၤ, ဘျီညါတမၤလၢၤဘၣ် တထံၣ်ကီတထံၣ်ပူၤန့ၣ်, လီၤဝါဖိကဲ, အိၣ်ဝဲတဲဆဲး, ဒီး အဲၣ်နဝါမၤနၤလၢညါဘျီဒ်လဲၣ်, နထံၣ်နီၤနမၤယဲလဲၣ်, အဝဲဟဲလီၤဖးလီၤနၤက့ 5 ဘးန့ၣ်, 5 ဘး မ့ၢ် 2 ဘး 3 ဘးလဲၣ်, 3 ဘးဘၣ် မ့ၢ် 5 ဘးဘၣ်, အဝဲတဲသးကညီၤနၤဒိၣ်မး နဟးထဲလၢယၤဒီး ပာ်န့ၢ်ယၤတက့ၢ်, မိၢ်လံၤဒီး နစးထီၣ်လၢ ဘၣ်ပိာ်လီၤလၢယက့ၢ်, နစးထီၣ်လၢနံၣ်ပှဲၤနံၣ်, ယစးထီၣ်လၢန့ၣ် ဖဲယတဲပဒီၣ်ဒီး ယတဲပဒီၣ်ဧၢ နဒၣ်အံၤ, ပဒိၣ်ထၢအါတဂ့ၤ ယမဲာ်ဆှးဒိၣ်မး ယဟးပိာ်ခံလၢညါ ဖဲန့ၣ်အခါ, ပစးထီၣ်အီၣ်တၢ်ဝါသီဒီးပဒီသ့ၣ်နၤအီသံးမး, ပှၤပဒီထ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 ီ, လၢခံယက့ၤကွၢ်လၢ YouTube ဒီး ယကွၢ်လၢ YouTube ဒီးက့ၤဒီး လၢခံခါလၢာ်လီၤ ဝံၣ်ယသးအိၣ်လီၤဒီး ယထၢလၢာ်လီၤန့ၣ်, သ့ၣ်ညါတက့ၢ်လၢပှၤအီၣ်တၢ်ဝါမၤထၢလၢာ်လီၤမး, ဘၣ်ဃးဘၣ်, ပှၤထၢလၢာ်န့ၣ် အိၣ်တၢ်ခီပညီဒံး, ယတဲနၤ နသုဝဲ အိၣ်နသုတဲဆဲးတၢ်ယဲန့ၣ် တဘၣ်ပိာ်ဘၣ်ကျဲဘၣ်, ယပဲဒါလၢဒ်န့ၣ်, ယကက့ၤလၢအဝဲန့ၣ်, ဖဲနီၢ်ဒၢန့ၣ်, ယိၤဖီဒီးကါအံၤဆ့ၣ်န့ၣ် မူတတိၤလီၤ တၢ်မူပှၤဒီး ဟဲလၢယိၤတဘျီမၤယချၢ, ဘၣ်ဟ့ၣ်လၢစ့ 20, ဘၣ်ပိာ်လၢန့ၣ်, 20, ဝံၤဒီးအိၣ်ဒီးနံၣ် 200 န့ၣ်န့ၣ်, တၢ်တူၢ်မုၢ်လၢ် ယဆ့ၣ်နီၤယိၤခီပာ်စကါဝဲ, ဟဲလီၤလၢယကပၤလီၤ, ယ brother, what you doing? ယတၢ်မ့ၢ်ယၤတဘီ, ဘျီဒီး အဝဲဟ့ၣ်လီၤယၤစ့မ့ၢ် 40 လံန့ၣ်, ကဲလီၤ 60, ဒီးတဂၤဒီးမး, တဂၤဒီးဝဲ, ဟဲဒီး Mexico နၤ, Mexico ဘျီဒီး အဝဲဟဲဘျီဒီး, အဝဲတဲယၤ what you doing? တၢ်မ့ၢ်ယၤကဘီ, ဘျီဒီးအဝဲ ဟ့ၣ်လီၤယၤစ့ဖဲန့ၣ်ဒီး 50 ဒီး, ဝါစ့ပ့ၤညါ, စ့ပ့ၤညါ, အကဆိကမိၣ်အကျဲဃၢၤန့ၣ်ယါဘၣ်, ဆိကမိၣ်တၢ်ဖျၢၣ်ဒၣ်ပှ့ၤကတိၤကဲးဝဲ, တကျၢၤလၢခီပညီဘၣ်, တၢ်ဖျၢၣ်အံၤတနၤနၢ်ဒံး, နကွၢ်လီၤလၢအပှ့ၤဒိၣ်လီၤ, နဘၣ်သ့ၣ်ညါဒံး, လၢဖျၢၣ်အံၤနကွၢ်လီၤန့ၣ် လၢန့ၣ်အမံၤယါလဲၣ်, ပှ့ၤဒိၣ်တၢ်ဖျၢၣ်အံၤ, အိၣ်တၢ်မံၤ ဒံး, တနၤ, ဒီးထီၣ်သီယဲ အဝဲကမၤဒိၣ်အီၤဒီး တၢ်လုၢ်တၢ်ပှ့ၤယဲအံၤ, တလိၣ်ဝဲဒီးနထွဲန့ၣ် ယသငယ်ချင်းန့ၣ် ဃုထၢအီၤဒီးယဲ, လၢဖျၢၣ်လၢဖျၢၣ်အံၤ ဝဲပှ့ၤဒိၣ်ယဲ, ယလဲၤ ယလဲၤ ယလဲၤယူၤဖဲမဟါဒီး, ယတၢ်လၢကနၤလံနၤဘၣ်, ယလိၣ်ဘၣ် Donald Trump, ယလိၣ်ဘၣ် Donald Trump လၢက ဖါတံၢ်, ဖါတံၢ်ဒ်အဲၣ်ထၢစၢၤပၠးန့ၣ်နီၤ, ဖိဒိၣ်ထၢစၢၤပၠးနၤနီၤ, ဖိဒိၣ်ထၢစၢၤတၢ် ဖိဒိၣ်ထၢလၢတၢ်သူၣ်အိၣ်သးအိၣ်တမ့ၢ်, ဖိဒိၣ်ထၢစၢၤအဲၣ်တၢ်လၢသူၣ်ကံၢ်သးကိးဝဲတနၤ, တကဲယဲ, ထၢလၢတၢ်သူၣ်အိၣ်သးအိၣ်, မ့ၢ်ဧါ လၢဟံၣ်ဖျၢၣ်န့ၣ် တဲကဘၣ်, လၢနပာ်လၢ Facebook ပူၤလၢညါကါန့ၣ်မး, နပာ်လၢ Facebook ပူၤလၢညါကါမး, နဆါဝံၤလံဧါန့ၣ်, နဆါဝံၤလံဧါ တၢ်ယဲန့ၣ်, မီၢ်ထီၣ်ခိၣ်ဖျီၣ်ကဲ, နတဲလၢညါ, အဝဲန့ၣ်လဲၣ်, နလဲၤထၢက့ 25 စ့ဂၤန့ၣ် ပဘ့ၣ်လဲၣ်. ယတနာ်နၤ နကျၢၤဘၣ် တနာ်ဟးကးဆဲးတၢ်တယၤ တဲဆဲးတၢ်တယၤအါ တမ့ၢ်ဘၣ် နလဲၤဆါ 25 စ့. နအိၣ်ခိးကွၢ်တုၤလၢနဖါတံၢ်မ့ၢ်ကဲထီၣ်တထ့မးနၤ. က့ 25 စ့နၤဝဲ နလဲၤဆါန့ၣ် 30 စ့လီၤ ဟံးနၤဝဲယၤ. ကဲ လၢညါဘျီန့ၣ် ကန့ၢ်ဝဲတၢ်. နမ့ၢ်ဆါန့ၢ်ယၤသ့ၣ်ယဟံးလဲၣ်, က့ 25 စ့ညါဒီး နလဲၤဆါန့ၢ် 30 စ့လီၤဘျီနမၤန့ၣ်လီၤ. 25 စ့ ဆါန့ၢ် 30 စ့ကဲလံဒီး. အဝဲန့ၣ် စံးဝဲယဖးန့ၣ်နၤဝဲန့ၣ်. ကိးဘၣ်ကၢ နကနၢ်ဟူဘၣ်လီၤ. ဘျီညါ နတမၤလၢက့လီၤ ယနမၤလၢလၢ်. ယမၤကိးမံၤဒဲးလၢယစးထီၣ်ဒ်, ခဲမုၢ်ဆ့ၣ်န့ၣ် ယကလဲၤလၢလၢၢ်တၢ်ဂ့ၢ်. အခီပနုၤလဲၤတၢ်ဂ့ၢ်. ခဲမုၢ်ဆ့ၣ်ယကလဲၤက့ၤတၢ်ဂ့ၢ်ဝဲ, ယလဲၤထံၣ်လိာ်သးဒီးဝဲသ့ၣ်မုၣ်ကီၢ်ဝံၤလဲၣ်. လၢအခီပနုၤအိၣ်လီၤဘၣ်လီၤ. ခီပနုၤဒီဒူၣ်ဝဲက့. မ့ၢ်ဧါ. အိၣ်လၢဘၣ်န့ၣ် ဘၣ်ဒီဒူၣ်. 43 ဒၣ်လၣ်အိၣ်ဖျၢၣ်ဒံး, အိၣ်ခံဖျၢၣ် 43 ဒၣ်လၣ်အိၣ်. နလဲၤဆါဘၣ်ဘ့ၣ်ဘ့ၣ်လံဧါ. အိၣ် ယတလဲၤဆါ ယကလဲၤမၤဘူၣ်ဒီးခဲမုၢ်ဆ့ၣ် ယကလဲၤ. ဒီးနၤထၢ နစူၤဂၤက့နံၣ်ပှဲၤ. လၢန့ၣ်ခါန့ၣ်ပှဲၤဂ့ၤ. ဒီးတၢ် နဘၣ်လဲၤမၤဘူၣ်လီၤကဲဃဲ တၢ် 25 စ့ နလဲၤမၤတၢ်ပူၤန့ၣ် နဘၣ်မၤဘူၣ်လီၤန့ၣ်ဝံၤ. လၢနတသ့ၣ်ညါဘၣ်တၢ်နၤ, တၢ်လၢနတသ့ၣ်ညါဘၣ်န့ၣ် အိၣ်ဒီဒူၣ်ဒံး. မၤတၢ်ပူၤန့ၣ် နဘၣ်လဲၤမၤဘူၣ်လီၤဝဲ. ပဝဲပှၤကညီဖိန့ၣ် ကန့ၣ်လီၤ မ့ၢ်ထံၣ်န့ၣ် အမၤလိာ်သးဘၣ်တဘၣ်အိၣ်ဟး ဒီးဖျုးလိာ်သးယါန့ၣ်လီၤ. အဝဲပှၤထံပှၤကီၢ်န့ၣ် မ့ၢ်လၢမုၢ်က န့ၣ် မ့ၢ်ကွၢ်ထီၣ် psychology, gemology, philosophy န့ၣ် ဝဲပတကျၢၤဘၣ်လၢန့ၣ် ပှၤဝဲပှၤကျၢၤ တၢ်လၢ philosophy န့ၣ် မတၤလဲၣ် တၢ်လၢ gemology န့ၣ် မတၤလဲၣ်.